ကဲ အိးထီၣ်, အိးထီၣ်. ဒီးနအိးထီၣ်ကါကလီၤ, အိးထီၣ်မ့ၢ်ချ့သု, ဒီးအိးထီၣ်ကါကလီၤ, ကလိလိကန့ၢ်မးယါဘၣ်အံၤ, ကွၢ်ဒံးလီၤ, ဒ်ဘၣ်တနၢ်လၢညါဒီး မၤထီၣ်တၢ်မၤလိ နတဲဒ်ခီမုၣ်, န interview အီၤဒံး ခီမုၣ်, ဘၣ်လဲၤလၢနဟံၣ်မ့ၢ် ဘၣ်လဲၤလၢယဟံၣ်လဲၣ်ဒီး, ဘၣ်လဲၤလၢနဟံၣ်မ့ၢ် ဘၣ်လဲၤလၢ ဝဲ တနံၤညါအံၤ အဝဲ ယအိၣ်ဘှံးလီၤမး, တနံၤညါယတလဲၤတၢ်မၤဘၣ်. အဝဲယဟဲဖုအီၣ်ဆီလၢ ယတကိး Mexico တဂၤအိၣ်န့ၣ်, ယတကိး Mexico တဂၤမၢဒီးယၤဒိၣ်မး, ဟဲဖုအီၣ်ဆီခံဘ့ၣ်မးဆီ, 15 ဘးလီၤ, 15 ဘး, ပှၤလၢမ့ၢ်ဘၣ်သးအီၣ်ဆီန့ၣ် တဲဘၣ်ယၤန့ၣ်လီၤ, ယကဟဲပှ့ၤန့ၢ်သုဖဲ, ဆီအိၣ်က့ၤ အဝဲမ့ၢ်တလဲၤအိၣ်က့ၤ, အိၣ်က့ၤ မ့ၢ်လိၣ်ဘၣ်ထီၣ် မ့ၢ်လိၣ်ဘၣ်ဆီ မ့ၢ်လိၣ်ဘၣ်ခိၣ်ဒ့ၣ်န့ၣ် တဲကျၢၤယၤနီၤ, ယကထီၣ်မဲာ်ယၤလၢ YouTube န့ၣ် အဝဲ ယကဟဲစဲးသုမး, ဟဲစဲးသုခီလီၤလီၤလီၤ ဟဲတီသုလၢကါန့ၣ်ဆၢဒံး, အဝဲယတကိးတဂၤယၤ အဝဲလိၣ်ဘၣ်ဖုအီၣ်ဆီဖိန့ၣ် ယဟဲဂီၤမး အဝဲကဟဲတပာ်ဘၣ်, တၢ်တဲ Mexico ကျိာ်ဒီးတပာ်ယဲအီၤ ပှၤတဲကဲန့ၣ် တဲဘၣ်ဒိၣ်ပာ်ဆံးမး, တၢ်နါလီၤ, တၢ်ဘျုးလီၤ, တၢ်ဘျုးလီၤ, လၢနဟဲယံာ်ယၤမး နတဲစကပျးမး, တမူတကိးမ့ၢ်လိၣ်ဘၣ်ဆီန့ၣ် တဲဘၣ်ယဟဲဟံးစၢ်သ့လီၤ. အါယံာ်ညါဘၣ်ဟဲဝဲ, တၢ်လီၤ, ဖဲတၢ်သ့အိၣ်ဒီးယၤန့ၣ် ယမၤစၢၤလီၤ, တၢ်မၤလၢယမၤတသ့ဘၣ်ကီး ယတမၤဘၣ်ယၤ လၢပှၤအိၣ်လၢဝ့ၢ်မၤကျါတဘၣ်ဒီး တသ့ၣ်ညါခဲလၢာ် သုမ့ၢ်သ့ၣ်ညါဘၣ်န့ၣ် ကးလၢယၤန့ၣ်, တံၤလဲၤဖုအီၣ်က့ၤဆီဘ့ၣ်, တံၤလဲၤဖုအီၣ်က့ၤထိၣ်ဒ့ဘ့ၣ် တဲဘၣ်တံၤအီၤ, တံၤလဲၤဖုအီၣ်က့ၤ, တၢ်မၤဖုအီၣ်က့ၤ ခီလီခီလီဒ်မ့ၢ်ယဝဲလၢဘၣ်အဝဲဒ်သိး ပကဟဲဆှၢသုယဲန့ၣ်, ဟဲသုတၢ်သုမ့ၢ်တထံၣ်အလီၢ်ဝဲ န့ၣ်သုမၤလီၤ, ကဲန့ၣ်သု တံၤဟီဒၣ်တံၤဟးမုာ်ကဒီးဒီးပိာ်ပာ်ဝဲက့ၤ, တံၤမ့ၢ်တဟးဘၣ် တံၤမ့ၢ်တမုာ်ဘၣ်, တံၤမ့ၢ်တဟးဘၣ် တံၤမ့ၢ်တန့ၢ်ဘၣ်အဃိန့ၣ် တံၤဟးဃုကျဲဃုကျိၤဒ်သိးလၢ တမူတကိးအိၣ်အတၢ်ဖိတၢ်လံၤအိၣ်, တံၤသ့ၣ်နီၣ်ထီၣ်မုၢ်ဂၤလူၤဘျီယံာ်ဒီး, မုၢ်ဂၤဂၤဒ်နီၣ်ထီဘိနီၣ်ဝဲ မုၢ်ဂၤဂၤဒ်တ့ထီၣ်ဘၣ်, ဘၣ်လီၤမုၢ်ဂၤ, အဝဲဒူဒီဒိၣ်, အဒူလၢ်, တၢ်ဆူၣ်ထီၣ်တၢ်တဂၤန့ၣ်, ဘၣ်လီၤဘၣ်ဒူလၢ်န့ၣ်, မုၢ်ဂၤဒီးဒူလၢ်န့ၣ်မးလဲၣ်, မုၢ်ဂၤအိၣ်ဒီးနပှၤပှၤယၤ, ဒီးနတဲလိာ်သးလၢသုးခိၣ်ဒီး အဝဲန့ၣ်ပှၤတပျံၤသုးခိၣ်ဘၣ်, ပျံၤသုးခိၣ်ဘၣ်, ပဘၣ်န့ၣ်ဒူန့ၣ်သုးခိၣ်န့ၣ်မး, ဒူန့ၣ်သုးခိၣ်နာ်က့, ခိၣ်ဒီးအပျဲၢ်အဘီၣ်ဒီဒူၣ်ဒီး, ခိၣ်ဒီးတၢ်စိတၢ်ကမီၤဒီး, ဆိကမိၣ်တၢ်န့ၣ်အိၣ်တနီၤအံၤ, ဝဲလီၤယဲၢ်ဘၣ်လံ, မုၢ်လီၤနုာ်လံ, မုၢ်လီၤနုာ်လံ, မုၢ်လီၤလံ, မုၢ်လီၤစဲးဘီ သးအုးပကလီၤဖး, ပကဘၣ်လီၤဖး, ကက့ၤဘၣ်ယဲဆူယဲဟံၣ်, တၢ်တဲမုၢ်လီၤ, မ့ၢ်ဧါ, အိၣ်ဘၣ်န့ၣ်ညါ, ယကဟဲက့ၤဆူနအိၣ်, အခဲအံၤစံးတ့ၢ်လီၤ, နၢ်ပူၤ ကိးဘၣ်, ကစၢၢ်လီၤဖးယဲ, မ့ၢ်တၢ်ဘၣ်လိာ်သး န့ၣ် သးကပနီၣ်လီၤနီၤ. နကွၢ်ဂၤဒီးသးသးလဲၤဒီဒူၣ် ဆဲးဖျၢၣ်တဟဲဘၣ်နီတဘျီဒီး လၢတၢ်အၢ ညါလီၤတဟဲဘၣ်ဆဲးဖျၢၣ်ဘၣ်န့ၣ် နကဲသုးခိၣ်သုးနၢ်လီၤ နဟဲနီတဘျီယါလီၤ. တၢ်သူတၢ်သၣ်လဲၤလဲၤလီၤအံၤနၤအံၤ. ဆဲးဖျၢၣ်နဟဲတဘျီဘၣ်. ဟဲနီတဘျီဘၣ်. မတၤဒ်အဝဲမ့ၢ်ယါလီၤဆဲးလၢ နဟဲတမုာ်ဘၣ်ဒီးပတၢ်လဲၣ်. ဆဲးလၢဟဲမုာ်ဝဲယအိၣ်တနတၢ်လၢလီၤကွံတၢ် တၢ် ယဖီလၢလဲၣ်ယၤလီၤ. နကွၢ် ဟဲကွံာ်တၢ်လၢတၢ်လၢ်ဂၤအံၤ တၢ်ဒိတၢ်လၢ်အိၣ်လၢဘၣ်ခီဖျိ ပှၤမိၢ်နီၢ်ဒီပုၢ်ဒီဝဲၢ်ပှၤလၢတဟဲဘၣ်ဘၣ် ယဆိကမိၣ်ဃိတနီၤ ညါပှဲၤလီၤ ညါတတီမုၢ် ကဲကဒိပှဲၤလီၤ တၢ်ဒိဖဲန့ၣ်